သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤထီၣ် 9 သီ, ဒီးပကမၤလိသကိး 1 မိၤၡ့အဆၢဒိၣ် 21, အဆၢဖိ 1 ပလၢ 36 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နမ့ၢ်ပယွၤပကစၢ်ဒီးပစီၤပၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နကတဲာ်ကတီၤတၢ်လၢပဂီၢ်ခဲလၢာ်ခဲဆ့လၢလၢပှဲၤပှဲၤဒီးတၢ်ဘျုးလီၤ. တၢ်ကိၢ်ကတီၤ, တၢ်စူၤကတီၤ, ဒီးတၢ်ဘၣ်ကီဘၣ်ခဲဘၣ်နးဘၣ်ဖှီၣ်အကတီၢ်ဒီး ကဟဲကဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအကတီၢ် ပနာ်ပဝဲဒ်န့ၣ်လီၤ. ခဲအံၤပဘၣ်အိၣ်လၢတၢ်ကီတၢ်ခဲ, တၢ်တံာ်မုၢ်တံာ်တာ်, တၢ်သူၣ်လီၤဘှံးသးလီၤတီၤ, တၢ်သံတၢ်ပှၢ်, တၢ်ဃ့ၢ်မှံဟးဖျိး, တၢ်ဂာ်သွံၣ်ဂာ်စီအပူၤ ဘၣ်ဆၣ်က့န့ၣ် နအိၣ်ဒီးပှၤ, ဒီးပခဲအံၤ ပကတဲာ်ကတီၤပသး ပကမၤလိကစၢ်ယွၤကလုၢ်ကထါ ကစၢ်ကအိၣ်ဒီးပှၤ, ကစၢ်ကဆိၣ်ဂ့ၤက့ၤပှၤ, ဒီးပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါတၢ်လၢတၢ်ပှဲၤကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 1 မိၤၡ့အဆၢဒိၣ် 21 တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ကုၢ်ပှၤသံပှၢ်တၢ်စံၣ်ညီၣ်, ကုၢ်ပှၤသံပှၢ်တၢ်စံၣ်ညီၣ်, သိၣ်သီဟ့ၣ်လီၤကိးမံၤဂီၤ, တၢ်လၢပကုၢ်ပပှၢ်ဒီးတၢ်သံတၢ်ပှၢ်အတၢ်စံၣ်ညီၣ်ယဲန့ၣ်လီၤ. ခီပညီန့ၣ် ပှၤအံၣ်စရ့လးဖိအိၣ်ဒီးအကုၢ်ပှၢ်သ့ၣ်တဖၣ်, ဒီးတၢ်သံတၢ်ပှၢ်အတၢ်စံၣ်ညီၣ်သ့ၣ်တဖၣ်န့ၣ် အိၣ်ဒီးတၢ်သိၣ်တၢ်သီ လၢတၢ်ဟ့ၣ်လီၤကိးမံၤကိးစ့ဒဲးလီၤ. ကုၢ်ပှၤသံပှၢ်တၢ်စံၣ်ညီၣ်, သိၣ်ဃီၣ်ဟ့ၣ်လီၤကိးမံၤဂီၤအံၤန့ၣ်လီၤ. တၢ်ကလုၢ်ထူအီၤန့ၣ် တၢ်ကလုၢ်ထူအီၤန့ၣ် ဖဲအဆၢဖိ 2 န့ၣ်လီၤ. နမ့ၢ်ပှၤဂ့ၢ်ဘျံးဖိတဂၤ, ဒီး 6 နံၣ်မၤနတၢ်, ဒီး 7 နံၣ်တနံၣ်န့ၣ် ကဘၣ်ဟးထီၣ်ထူၣ်ဖျဲးကလီကလီလီၤ. အခီပညီန့ၣ်န့ၣ် ပှၤဂ့ၢ်ဘျံးဖိကုၢ်ပှၢ်သ့ၣ်တဖၣ်အဂီၢ်န့ၣ် နမ့ၢ်ပှ့ၤအီၤအဃိသတးန့ၣ် 6 နံၣ်န့ၣ် ကဘၣ်မၤနတၢ်, ဒီး 7 နံၣ်တနံၣ်န့ၣ် အဝဲအံၤန့ၣ်န့ၣ် နကဘၣ်ဒုးဟးထီၣ်ကလီကလီလီၤ. ကဲ အဃိသတးန့ၣ်န့ၣ်လၢတၢ်အိၣ်မူ အိၣ်ဒီးတၢ်သိၣ်တၢ်သီသ့ၣ်တဖၣ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် တၢ်သိၣ်တၢ်သီန့ၣ်န့ၣ် မ့ၢ်တၢ်လၢအသိၣ်လိသီလိပှၤန့ၣ်လီၤ. အခီပညီ ပကအိၣ်မူတၢ်အိၣ်မူလၢအလၢအပှဲၤအဂ့ၤအဝါအဂီၢ်န့ၣ်န့ၣ် တၢ်လၢတၢ်သိၣ်တၢ်သီန့ၣ်န့ၣ် သိၣ်လိသီလိနၤလီၤ. နမိၢ်နပၢ်မၤလိာ်နၤ တၢ်သိၣ်တၢ်သီသ့ၣ်တဖၣ်န့ၣ် အဝဲသိၣ်လိသီလိနၤ, နတထီၣ်ဘၣ်ကၠိ နတထီၣ်ဘၣ်ကီၢ် အဝဲန့ၣ်န့ၣ် လၢယဒိၣ်ထီၣ်အခါန့ၣ် ယတခွါမုၣ်တဂၤတဲယၤ တၢ်လၢပတမုၢ်တခွါ ပသူၣ်ဟ့သးဟ့လီၤပသးန့ၣ် အဝဲန့ၣ်န့ၣ် ပှၤစီဆှံအဲၣ်ပှၤန့ၣ် အိၣ်ဒၣ်ထဲသိးဒီးပသးဟ့လီၤပသးလီၤ. ပဒီတမုၣ်ဒီတခွါ ပတမ့ၢ်သူၣ်ဟ့သးဟ့လီၤပသးဘၣ်ဆၣ်က့န့ၣ်န့ၣ် တၢ်ဝဲန့ၣ်န့ၣ် အတယၢၢ်ဃၢဝဲထဲသိးဒီး ပှၤစီဆှံအဲၣ်ပှၤလီၤ. အဝဲအတၢ်မၤလိာ်အတၢ်သိၣ်တၢ်သီလၢယတသးပ့ၤနီၣ်ဘၣ်. ဘၣ်ရကီၢ်န့ၣ် ပအိၣ်ဒီးပတမုၣ်တခွါ ပဒီပုၢ်ဒီဝဲၢ်သ့ၣ်တဖၣ်ဒီး ပသူၣ်တမုာ်သးတမုာ်လီၤပသး အဝဲဆၢန့ၣ်န့ၣ် ထဲသိးဒီးအိၣ်ထဲသိးပှၤစီဆှံအဲၣ်ပှၤန့ၣ် အိၣ်ဒၣ်ထဲန့ၣ်လီၤ. အဝဲန့ၣ်န့ၣ်မ့ၢ်ဒၣ်တၢ်ကတိၤ လၢပှၤသိၣ်ပှၤသီပှၤလၢပတၢ်အိၣ်မူ တဘျီတခီၣ်န့ၣ် ပအဲၣ်ဒိးအဲၣ်ပှၤစီဆှံယဲန့ၣ်န့ၣ် ပှၤစီဆှံယဲ ပအဲၣ်ဒိးအဲၣ်အီၤ ပအဲၣ်ဒိးပိာ်ထွဲအခံ ပအဲၣ်ဒိးလဲၤသကိးတၢ်ဒီးအီၤ, ဒီးယတခွါမုၣ်တဂၤတဲဒၣ်ဝဲန့ၣ် ယတသးပ့ၤနီၣ်နီတဘျီဘၣ်အံၤန့ၣ်လီၤ. အဃိသတးန့ၣ်ဒီး တၢ်လၢတၢ်သိၣ်တၢ်သီန့ၣ်န့ၣ် မ့ၢ်တၢ်လၢအသိၣ်လိသီလိပှၤလီၤ. တၢ်သိၣ်တၢ်သီလၢပအဲၣ်အီၤ, ဒီးတၢ်သိၣ်တၢ်သီလၢပဒိးန့ၢ်ဘၣ် ခီဖျိတၢ်သိၣ်တၢ်သီအံၤန့ၣ်န့ၣ် တဟးထီၣ်လၢပတၢ်အိၣ်မူဘၣ်. ဒီးအဝဲန့ၣ်ပဘၣ်ပၢၤဃာ်အီၤလီၤ. တၢ်သိၣ်တၢ်သီန့ၣ် ပၢၤဃာ်ပတၢ်အိၣ်မူ, မၤလိာ်ပတၢ်အိၣ်မူ, ဆှၢပတၢ်အိၣ်မူ, ဒီးမၤထီထီၣ်ပတၢ်အိၣ်မူန့ၣ်လီၤ. တၢ်လၢတၢ်သိၣ်တၢ်သီန့ၣ် တစံၣ်ညီၣ်ပှၤဘၣ်. ပမ့ၢ်မၤကမၣ်တၢ်ဒုဒီး အဝဲန့ၣ်န့ၣ် နတၢ်အိၣ်မူမ့ၢ်ကမၣ်ဒုဒီး ကစံၣ်ညီၣ်နၤအံၤန့ၣ်လီၤ. အဃိသတးန့ၣ်ဒီး ဘၣ်ဃးဒီးတၢ်သိၣ်တၢ်သီ ဒီးတၢ်ဘျုးတၢ်ဖှိၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒုဒီး မ့ၢ်တၢ်လၢအပတီၢ်ထီန့ၢ်ဒံးတၢ်သိၣ်တၢ်သီတက့ၢ်လီၤ. J. Vernon McGee လၢအဝဲအ commentary ညါပူၤန့ၣ် through the Bible အ commentary ညါပူၤန့ၣ် အဝဲတဲဒၣ်လၢ တၢ်သိၣ်တၢ်သီတခီဒီးတၢ်ဘျုးတၢ်ဖှိၣ်အတၢ်လီၤဆီလိာ်သးန့ၣ်လီၤ. Law demands, grace gives. တၢ်လၢတၢ်သိၣ်တၢ်သီန့ၣ်ဃ့တၢ်လီၤ. အဝဲနဟ့ၣ်အီၤမ့ၢ်န့ၢ်အဃိသတးန့ၣ်ဒီး နတၢ်အိၣ်မူန့ၣ် ဘၣ်ဘျုးဘၣ်ဖှိၣ်လီၤ. တၢ်လၢတၢ်ဘျုးတၢ်ဖှိၣ်ဒုဒီး အဝဲဟ့ၣ်ကလီတၢ်လီၤ. အဝဲန့ၣ် တၢ်လၢတၢ်ဘျုးတၢ်ဖှိၣ်န့ၣ် စံးဝဲဒၣ် beliefs လီၤ. တၢ်လၢတၢ်သိၣ်တၢ်သီန့ၣ် တဲဒၣ်လၢ မၤတၢ်လီၤ. တၢ်သိၣ်တၢ်သီန့ၣ် တဲလၢနဘၣ်မၤတၢ်, ဒီးတၢ်ဘျုးတၢ်ဖှိၣ်တဲဒၣ်နဘၣ်နာ်တၢ်လီၤ. တၢ်လၢတၢ်သိၣ်တၢ်သီန့ၣ်န့ၣ် ထုးထီၣ်ပတၢ်အိၣ်မူ, ဒ်သိးပကမၤအီၤ ပကပိာ်ထွဲအီၤလီၤ. လၢတၢ်ဘျုးတၢ်ဖှိၣ်န့ၣ် ဟ့ၣ်လီၤပှၤလၢပတၢ်အိၣ်မူလီၤ. တၢ်နမ့ၢ်ပိာ်ထွဲတၢ်သိၣ်တၢ်သီန့ၣ်ဒီး မုၢ်ဘှံးနံၤန့ၣ်န့ၣ် နကဘၣ်ပာ်စီဆှံအီၤဒီး နကဘၣ်တိၢ်န့ၢ်ဖံးဃာ် မၤသးဒ်နလၢာ်ဂံၢ်လၢာ်ဘါ. မ့မ့ၢ်လၢတၢ်ဘျုးတၢ်ဖှိၣ်န့ၣ် မုၢ်နံၤဒိၣ် မုၢ်ဘှံးနံၤန့ၣ်န့ၣ် မ့ၢ်ဒၣ်တၢ်လၢနဂီၢ် လၢနကသူၣ်ခုသးခု သူၣ်ဖှံသးညီ ဒီးသူၣ်ပိၢ်သးဝးလၢကစၢ်ယွၤအပူၤလီၤ. အဃိသတးန့ၣ်ဒီး တၢ်လၢတၢ်သိၣ်တၢ်သီန့ၣ် ထုးန့ၢ်ပတၢ်အိၣ်မူ ပတၢ်ဆၢကတီၢ်သ့ၣ်တဖၣ်ဒီး တၢ်လၢတၢ်ဘျုးတၢ်ဖှိၣ်န့ၣ် ဟ့ၣ်လီၤတၢ်လီၤ. တၢ်လၢတၢ်သိၣ်တၢ်သီန့ၣ် တဲလၢမၤတၢ်လီၤ. တၢ်ဘျုးတၢ်ဖှိၣ်န့ၣ် တဲလၢအိၣ်ဘှံး, အခီပညီန့ၣ် နဘၣ်အိၣ်ဘှံးလၢကစၢ်ယွၤအပူၤလီၤ. တၢ်လၢတၢ်သိၣ်တၢ်သီန့ၣ် မၤပျံၤတၢ် pronouncing curse, အခီပညီန့ၣ် တဲဒၣ် ဘၣ်ဃးဒီးတၢ်စံၣ်ညီၣ်လီၤ. မ့ၢ်တၢ်ဘျုးတၢ်ဖှိၣ်အီၤန့ၣ်န့ၣ် အဝဲအံၤန့ၣ်န့ၣ် ကညးန့ၢ်တၢ် ဒီး pronouncing a blessing ဒီးတဲဝဲတၢ်ဆိၣ်ဂ့ၤဆိၣ်ဝါန့ၣ်လီၤ. တၢ်သိၣ်တၢ်သီန့ၣ်န့ၣ် မၤဒီးနကအိၣ်မူလီၤ. တၢ်ဘျုးတၢ်ဖှိၣ်န့ၣ် တဲနၤလၢအိၣ်မူဒီး ဒီးနကမၤတၢ်လီၤ. အခီပညီန့ၣ် တၢ်သိၣ်တၢ်သီန့ၣ်န့ၣ် မၤ ဒီးနကမူလီၤ. မ့မ့ၢ်တၢ်ဘျုးတၢ်ဖှိၣ်န့ၣ် တဲလၢမူ, နမ့ၢ်မူအဃိသတးန့ၣ်ဒီး နကမၤတၢ်လီၤ. တၢ်လၢတၢ်သိၣ်တၢ်သီန့ၣ် သမၢဝဲပှၤအဂ့ၤကတၢၢ်လီၤ. တၢ်လၢတၢ်ဘျုးတၢ်ဖှိၣ်န့ၣ် အုၣ်က့ၤခီၣ်က့ၤပှၤအၢကတၢၢ်လီၤ. ပှၤအဂ့ၤကတၢၢ်ဒၣ်လဲာ် နမ့ၢ်ထိၣ်လၢတၢ်သိၣ်တၢ်သီအနီၣ်ထိၣ်န့ၣ် ထီၣ်ဘးဝဲတသ့ဘၣ်. အဂံၢ်စၢ်ဘါစၢ်ဝဲတတီၤတီၤလီၤ. အဝဲအံၤန့ၣ် တၢ်သိၣ်တၢ်သီ အဃိသတးန့ၣ် တၢ်လၢတၢ်သိၣ်တၢ်သီန့ၣ်န့ၣ် ပှၤအဂ့ၤကတၢၢ်ဒၣ်လဲာ် အိၣ်မူဝဲတထီၣ်ဘး, ပှၤအဂ့ၤကတၢၢ်ဒၣ်ကဲထီၣ်ပှၤလၢအတထီၣ်ဘးတဂၤလီၤ. မ့ၢ်တၢ်ဘျုးတၢ်ဖှိၣ်န့ၣ် ပှၤလၢအအၢကတၢၢ်တဂၤဒၣ်လဲာ်န့ၣ်န့ၣ် ကဲထီၣ်က့ၤပှၤအဂ့ၤကတၢၢ်သ့ဝဲလီၤ. အဃိသတးန့ၣ်ဒီး အဝဲအံၤ J. Vernon McGee ဒီး အဝဲတဲဝဲဒ်န့ၣ်လီၤ. ဘၣ်ဆၣ်က့န့ၣ်ဒီး ဒ်ပှၤအံၣ်စရ့လးဖိသ့ၣ်တဖၣ် အတၢ်အိၣ်မူလၢ ပှၢ်မုၢ်ကနၢ လၢကစၢ်ယွၤဆှၢအဝဲသ့ၣ်တဖၣ် လၢကစၢ်ယွၤအစိကမီၤအဃိသတးန့ၣ်ဒီး ကစၢ်ယွၤမၤလိာ်တၢ်ကိးမံၤကိးစ့ဒဲး, ဒီးနမ့ၢ်မၢဒၣ်လၢအဝဲသ့ၣ်တဖၣ်အိၣ်မူလၢတၢ်ဘျုးတၢ်ဖှိၣ်အဖီလာ်ဒီး အဝဲသ့ၣ်ကမၤတရီတပါကွံာ်ကစၢ်ယွၤလီၤ. နမၤလိာ်အီၤဃံးဃံးဒီးမးန့ၣ် အဝဲသ့ၣ်တဖၣ်န့ၣ် တိၢ်န့ၢ်ဝဲတထီၣ်ဘးဘၣ်န့ၣ်လီၤ. အဃိသတးန့ၣ် တၢ်မၤလိတၢတမံၤအံၤန့ၣ်န့ၣ် မ့ၢ်ဝဲဒၣ် ဂ့ၤဘျံးကုၢ်တၢ်သိၣ်တၢ်သီ, ဃုနံၣ်မၤဝံၤပျၢ်ကလီ ပှၤဂ့ၤဘျံးဖိအကုၢ်တဂၤန့ၣ်န့ၣ် အဝဲအံၤန့ၣ်န့ၣ် နပှ့ၤအီၤ ဒီးကဲနကုၢ် ဒီးမၤတၢ်လၢနဂီၢ်ဃုနံၣ်မံဝံၤန့ၣ် အဝဲနဘၣ်ပျၢ်ကလီကွံာ်အီၤလီၤ. အဆၢဖိ 1 ပလၢ 11 န့ၣ် နမ့ၢ်ပှ့ၤကုၢ်ဂ့ၤဘျံးတဂၤဒီးဃုနံၣ်ဘၣ်မၤနတၢ်, ဒီးနွံနံၤတနံၤန့ၣ် ကဟးထီၣ်ပူၤဖျဲးကလီကလီလီၤ. မ့ၢ်ဟဲအကစၢ်ဒၣ်ဝဲတဂၤဒီး ကဟးထီၣ်အကစၢ်ဒၣ်ဝဲတဂၤလီၤ. မ့ၢ်အိၣ်ဒီးအမါဒီးကဟးထီၣ်ဒီးအမါအိၣ်ဒီးအီၤလီၤ. အကစၢ်မ့ၢ်ဟ့ၣ်လီၤလၢအမါ, ဒီးအဝဲဒၣ်မ့ၢ်ဆံးစၢ်န့ၢ်တ့ၢ်အီၤလၢဖိမုၣ်ဖိခွါ, ဒီးအမါဒီးအဖိမုၣ်ကမ့ၢ်ဒၣ်အကစၢ်အတၢ်, ဒီးပှၤတဂၤန့ၣ် ကဟးထီၣ်အကစၢ်ဒၣ်ဝဲတဂၤလီၤ. ဒီးကုၢ်တဂၤန့ၣ် မ့ၢ်စံး တီတီယဲၢ်ကစၢ် ယမါယဟံၣ်ဖိဃီဖိဒီး ယတဟးထီၣ်ထူၣ်ဖျဲးဘၣ်န့ၣ်ဒီး အကစၢ်ဘၣ်ဆှၢဆူယွၤအအိၣ်ဒီး တြဲၤမ့ၢ်ဂ့ၤ, ကျဲးစၢးထူၣ်မ့ၢ်ဂ့ၤ, ဘၣ်ဆှၢအီၤစ့ၢ်ကီးဖဲန့ၣ်, ဒီးအကစၢ်ဘၣ်ပျံၤအနၢ်, ဘၣ်ပျံၤဖျိအနၢ်လၢထးပျံၤ, ဒီးဘၣ်မၤအတၢ်လီထူလီယိာ်လီၤ. အဝဲန့ၣ်ဘၣ်ဃးဒီး တၢ်ကဲကုၢ်အတၢ်သိၣ်တၢ်သီယဲန့ၣ်လီၤ. ကုၢ်အဆၢကတီၢ်, တၢ်လၢပှၤတဂၤကကဲထီၣ်ကုၢ်အဆၢကတီၢ်န့ၣ်, ပှၤဂ့ၤဘျံးဖိတဂၤန့ၣ် တကဲထီၣ်ဘၣ်ကုၢ်တစိၤသးဘၣ်. အခီပညီန့ၣ် ကကဲထီၣ်ဘၣ်ဒၣ်ကုၢ်လၢအကတီၢ်, 6 နံၣ်အကတီၢ်လီၤ. 7 နံၣ်အကတီၢ်န့ၣ် အဝဲကဘၣ်တုၤ ကုၢ်အသနူ, ဒီးကုၢ်တၢ်မၤအၢမၤနး, ကုၢ်တၢ်ထူၣ်ဖျဲး, ကုၢ်တၢ်သိၣ်တၢ်သီဆၢန့ၣ် အိၣ်ဝဲဒၣ်အံၤန့ၣ်လီၤ. 6 နံၣ်န့ၣ်န့ၣ် ကဘၣ်ထူၣ်ဖျဲးလီၤ. အဝဲန့ၣ် system တခါန့ၣ်န့ၣ် အဝဲ နမ့ၢ်မၤကွၢ်အီၤန့ၣ်ဒီး 6 နံၣ်အတီၢ်ပူၤန့ၣ် နသ့ၣ်ညါလီၤ. တၢ်ဝဲကဂ့ၤဧါ ကအၢဧါ, ဒီးပှၤကညီတဂၤအတၢ်အိၣ်မူန့ၣ်န့ၣ် နမၢကဲကုၢ်အီၤ 6 နံၣ်ဝံၤအလီၢ်ခံ နတၢ်အိၣ်မူန့ၣ်န့ၣ် တဘၣ်မၤအၢမၤသီမၤနးမၤဖှီၣ်လၢပှၤတဂၤလၢၤဘၣ်. အဝဲန့ၣ်ကထူၣ်ဖျဲးဝဲဒၣ် 7 နံၣ်တနံၤ, ကမ့ၢ်တၢ်ထူၣ်ဖျဲးအနံၣ်လီၤ. အဃိသတးန့ၣ် 7 နံၣ်တနံၤန့ၣ်န့ၣ် အဝဲမ့ၢ်တၢ်ထူၣ်ဖျဲးအနံၣ်လၢပှၤလၢအကဲကုၢ်တဖၣ်အဂီၢ်အံၤန့ၣ်လီၤ. အဆၢဖိ 7 န့ၣ်စံးဝဲဒၣ် ပှၤမ့ၢ်ဆါကွံာ်အဖိမုၣ်ဒ်သိးကဲထီၣ်ကုၢ်မုၣ်ဒီး အဝဲဒၣ်ကဘၣ်ဟးထီၣ်ကွံာ်, အဝဲဒၣ် တဘၣ်ဟးထီၣ်ကွံာ်ဘၣ်ဒ်ကုၢ်ပိာ်ခွါဟးထီၣ်ဝဲအသိးန့ၣ်ဘၣ်. မ့ၢ်တဘၣ်ဘၣ်ကစၢ်အသးလၢအအဲၣ်တီဒီးတဂၤအသးဒီး ဘၣ်ပျဲတၢ်ပှ့ၤက့ၤအီၤလီၤ. ဒ်သိးအကဆါကွံာ်အီၤဆူတခီဘီမုၢ်ဖိဒီးအစိကမီၤတအိၣ်ဘၣ် မၤတ့ၢ်ဒီးအီၤကလီတၢ်လီၤ. အခီပညီန့ၣ် ပှၤဂ့ၢ်ဘြံၤဖိတဂၤန့ၣ် အဝဲန့ၣ်န့ၣ် ကုၢ်မုၣ်အီၤန့ၣ် တမ့ၢ်ဒ်သိး ကုၢ်ပိာ်ခွါန့ၣ်တဘၣ်ဒုးဟးထီၣ်ကလီကလီဘၣ်. ဒီးမ့ၢ်အဲၣ်တီဒီးအဖိခွါဒီး ဘၣ်မၤတၢ်တၢ်စံၣ်ညီၣ်ဖိမုၣ်တဖၣ်အသိးလီၤ. အဝဲနဘၣ်ပာ်အီၤဒ်အမ့ၢ်ဒၣ် အခီပညီနဖိအသိးလီၤ. နမ့ၢ်အဲၣ်တီနဖိ, မ့ၢ်ဟံးန့ၢ်အမါတဂၤဒၣ်ဒီး တဘၣ်မၤစှၤလီၤအီၤ အတၢ်အီၣ်တၢ်အီဒီးအကူအသိး, အဝဲဆဲန့ၣ် တၢ်သိၣ်တၢ်သီဆဲန့ၣ် အိၣ်ဝဲဒၣ်လၢကုၢ်မုၣ်, နတဘၣ်မၤအၢမၤနး နတဘၣ်မၤစှၤလီၤအတၢ်အီၣ်တၢ်အီ တၢ်ကူတၢ်သိးသ့ၣ်တဖၣ်ဘၣ်. ဒီးတၢ်မၤလိခံမံၤတမံၤအံၤန့ၣ်န့ၣ် စုဆူၣ်ခီၣ်တကး တၢ်သိၣ်တၢ်သီ ဘၣ်စံၣ်ညီၣ်အီၤတဘျီဃီလီၤ. အဆၢဖိ 12 ပလၢ 27, တၢ်စုဆူၣ်ခီၣ်တကး, စုဆူၣ်ခီၣ်တကးတၢ်သိၣ်သီ ဘၣ်စံၣ်ညီၣ်အီၤတဘျီဃီ, အဆၢဖိ 12 ပလၢ 27 အခီပညီန့ၣ်န့ၣ် တၢ်အ့ၣ်လိာ်ဆိးက့လိာ် ဒိတၢ်တီၢ်တၢ်မၤသံမၤဝီတၢ် အဝဲဆဲန့ၣ် ပတဲလၢတၢ်စုဆူၣ်ခီၣ်တကးအတၢ်သိၣ်တၢ်သီလီၤ. တဘၣ်စံၣ်ညီၣ်အီၤတဘျီဃီလီၤ. အဆၢဖိ 12 ပလၢ 27 န့ၣ်လီၤ. ပှၤလၢအကျီပှၤကညီတဂၤတုၤအသံန့ၣ် ကဘၣ်တၢ်မၤသံအီၤသပှၢ်တၢၢ်လီၤ. အဆၢဖိ 14 န့ၣ်, မ့မ့ၢ်ပှၤမ့ၢ်ပာ်ထီၣ်ထီအသးလၢပှၤလၢအဃၢၤဖီခိၣ် ဒ်သိးအကမၤသံအီၤ, ဒီးလီတၢ်ဒီး နဘၣ်ဟံးန့ၢ်အီၤ လၢယတၢ်လုၢ်လီၢ်အိၣ်ဒၣ်လဲာ် ဒ်သိးအကသံလီၤ. ပှၤလၢအတီၢ်အမိၢ်အပၢ်တဂၤန့ၣ် ကဘၣ်တၢ်မၤသံအီၤသပှၢ်တၢၢ်လီၤ. ပှၤလၢအဃုန့ၢ်ပှၤကညီဒီးဆါကွံာ်အီၤ, မ့တမ့ၢ်ဘၣ်တၢ်ထံၣ်န့ၢ် မ့ၢ်တၢ်မ့ၢ်ထံၣ်န့ၢ်အီၤလၢအစုပူၤဒီး အဝဲတဂၤန့ၣ် ကဘၣ်တၢ်မၤသံအီၤသပှၢ်တၢၢ်လီၤ. ပှၤလၢအဆိၣ်အၢအမိၢ်အပၢ်တဂၤန့ၣ် ကဘၣ်တၢ်မၤသံအီၤသပှၢ်တၢၢ်လီၤ. ပှၤမ့ၢ်အ့ၣ်လိာ်အသး ဒီးပှၤတဂၤမ့ၢ်ထံးဘၣ် ပှၤလၢအဃၢၤလၢလၢၢ်မ့ၢ်ဂ့ၤ, မ့ၢ်ထိးဘၣ်အီၤလၢစုခိၣ်မ့ၢ်ဂ့ၤ, ဒီးပှၤတဂၤန့ၣ်တသံဘၣ်ဒီးလီၤဃံၤအီၤလၢအလီၢ်မံ, ဒီးမ့ၢ်ဂဲၤဆၢထၢၣ်က့ၤဒီးလဲၤထီၣ်ဆူခိဒီးအနီၣ်ထိးဘိဒီး ပှၤလၢအထံးဘၣ်အီၤတဂၤန့ၣ်ကပူၤဖျဲးလီၤ. ဘၣ်ဆၣ်ဒီး ဘၣ်လိာ်က့ၤ အဝဲနမၤဆါပှၤ နမၤဘၣ်ဒိဘၣ်ထံးပှၤအတၢ်သိၣ်တၢ်သီန့ၣ် အဆၢဖိ 20 န့ၣ်န့ၣ်, ပှၤမ့ၢ်တီၢ်အကုၢ်ပိာ်ခွါအကုၢ်ပိာ်မုၣ်လၢနီၣ်တီၢ်ဒီးမ့ၢ်သံလၢအစုဖီလာ်ဒီး တၢ်ကမၤဆၢတၢ်သပှၢ်တၢၢ်လီၤ. အဆၢဖိ 21 န့ၣ်, ဒီးပှၤကညီမ့ၢ်တီၢ်လိာ်အသး အဝဲန့ၣ်တၢ်စုဆူၣ်ခီၣ်တကးကဲန့ၣ် အဝဲပတုၤလၢအဆၢဖိ 27 အဆၢဖိ 26 န့ၣ် စံးဝဲဒၣ်လၢ ပှၤမ့ၢ်တီၢ်အကုၢ်ပိာ်ခွါအမဲာ် အကုၢ်ပိာ်မုၣ်အမဲာ် ဒီးမၤဟးဂီၤအီၤဒီးပျၢ်အီၤလၢအမဲာ်အဃိလီၤ. ပှၤမ့ၢ်မၤပိာ်ကွံာ်အကုၢ်ပိာ်ခွါအမဲ အကုၢ်ပိာ်မုၣ်အမဲ ဘၣ်ပျၢ်အီၤလၢ နမ့ၢ်မၤတရီတပါဘၣ် နကုၢ်ပိာ်အမဲန့ၣ် နကဘၣ်ပျၢ်အီၤလၢအမဲအဃိအံၤန့ၣ်လီၤ. အဝဲမ့ၢ်ဝဲဒၣ် တၢ်သိၣ်တၢ်သီ ဒ်သိးဒီးသုတကမၤဘၣ် သုတမၤကမၣ်ဘၣ်မိၢ်ပၢ်မ့ၢ်ဂ့ၤ ဒီပုၢ်ဝဲၢ်မ့ၢ်ဂ့ၤ ကုၢ်ဧၢပှၤဧၢသ့ၣ်တဖၣ်မ့ၢ်ဂ့ၤအံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် မ့ၢ်ဖဲအဆၢဖိ 28 ဒီးပတုၤလၢအဆၢဖိ 36 န့ၣ်လီၤ. ဆၣ်ဖိကီၢ်ဖိတၢ်သိၣ်သီ မ့ၢ်အၢမ့ၢ်သီကစၢ် ကီအံၤန့ၣ်လီၤ. အခီပညီ ဆၣ်ဖိကီၢ်ဖိအတၢ်သိၣ်တၢ်သီန့ၣ် ဆၣ်ဖိကီၢ်ဖိလၢနဘုၣ်အီၤန့ၣ် မံအၢမံသီအဃိသတးန့ၣ် အဝဲန့ၣ်န့ၣ် တၢ်ကီတၢ်ခဲတၢ်နးတၢ်ဖှီၣ် လၢအကစၢ်အဂီၢ်အံၤန့ၣ်လီၤ. တၢ်ဘုၣ်ဆၣ်ဖိကီၢ်ဖိ တၢ်ဘုၣ်ထွံၣ်ဒီးထွံၣ်ဟးအ့ၣ်ပှၤ, တၢ်ဘုၣ်ကျီၢ်ဒီးကျီၢ်ဟးဘျၢၣ်ပှၤ အဝဲစါယဲန့ၣ်လီၤ. အဆၢဖိ 28 န့ၣ်န့ၣ်, ဒီးဂီၤဖံးမ့ၢ်ဘျၢၣ်ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤသံ, ဒီးကဘၣ်တၢ်ကွံာ်သံအီၤလၢလၢၢ်သပှၢ်တၢၢ်, ဒီးပှၤတဘၣ်အီၣ်ဘၣ်အညၣ်ဘၣ်. ဘၣ်ဆၣ်ဒီးဂီၤဖံးမ့ၢ်ဘျၢၣ်တၢ်မဟါမဟိဒီး ပှၤဘိးဘၣ်သ့ၣ်ညါအကစၢ်ဒီးအဝဲတကွၢ်ဘၣ်, ဒီးအဂီၤဖံးမ့ၢ်မၤသံပိာ်မုၣ်ဂ့ၤ ပိာ်ခွါမ့ၢ်ဂ့ၤ ဂီၤဖံးကဘၣ်တၢ်ကွံာ်သံအီၤလၢလၢၢ်, ဒီးအကစၢ်ကဘၣ်တၢ်မၤသံစ့ၢ်ကီးအီၤလီၤ. အဃိသတးန့ၣ်ဒီး နမ့ၢ်ဘုၣ်ဆၣ်ဖိကီၢ်ဖိလၢ အအၢဒၣ်လဲာ်တသ့ဘၣ်. ဆၣ်ဖိကီၢ်ဖိတနီၤန့ၣ်န့ၣ် ပလဲၤအိၣ်လၢကီၢ်မုၢ်နံၤန့ၣ်န့ၣ် ဆၣ်ဖိကီၢ်ဖိတနီၤတမ့ၢ်အၢဘၣ်, အိၣ်ဒီးအလုၢ်အလၢ်, တၢ်လၢထွံၣ်န့ၣ်မီဒၣ်, နအိၣ်လၢအခီပညီ resident area လၢပှၤအိၣ်ပှၤဆိးအလီၢ်န့ၣ် နထွံၣ်န့ၣ်မံမီဒၣ်, တမ့ၢ်လဲၤမီတၢ်လၢပှၤဟံၣ်ဘၣ်, မီဒၣ်လၢနဟံၣ်နကရၢၢ်ညါဘၣ် ထွံၣ်မီဒၣ်န့ၣ် ပှၤဂၤဖးအဂီၢ်ကဲထီၣ်တၢ်တံာ်တာ်, မံတန့ၢ် ထွံၣ်မီဒၣ်လၢမနၤခီဖးဖီမုၢ်တကွၢ်မုၢ်ဒ်န့ၣ်အသိး အဝဲနတဘၣ်ဘုၣ်ထွံၣ်ယဲန့ၣ်ဘၣ်. နတၢ်ဖိတၢ်လံၤန့ၣ် တဘၣ်မၤတံာ်တာ်ပှၤဂၤဘၣ်. နမ့ၢ်ဘုၣ်ဆီဒၣ်လဲာ်န့ၣ် ဆီန့ၣ်မံအိၣ်အိၣ်လၢ အခီပညီဖးဖီမုၢ် 10 နၣ်ရံၣ် 3 နၣ်ရံၣ် 4 နၣ်ရံၣ် ပှၤမံ ဒီးပှၤမံဘၣ်ကီဘၣ်ခဲ, အခီပညီန့ၣ်န့ၣ် နကူၣ် နကဟဲး နကဟးသ့ၣ်တဖၣ်ဒၣ်လဲာ်န့ၣ် တဘျီတခီၣ်န့ၣ် ကဲထီၣ်တၢ်သးဘၣ်အၢလၢပှၤဂၤအဂီၢ်အဃိသတးဒီး နဘၣ်မၤဘၢနထးခိၣ်ဒၣ်အဝဲဆဲန့ၣ် နမံဆဲဝဲဒၣ် နဘၣ်မၤဘၢ နဘၣ်မၤတဲ excuse me ဒ်န့ၣ်စ့ၢ်ဝဲယၤန့ၣ် နတၢ်အိၣ်မူ နဆၣ်ဖိကီၢ်ဖိ နတၢ်အိၣ်မူအလုၢ်အလၢ်အသကဲးပဝးဆဲန့ၣ်န့ၣ် တဘၣ်မ့ၢ်တၢ်လၢအမၤကီမၤခဲ မၤတံာ်တာ်ပှၤဂၤဘၣ်အံၤန့ၣ်လီၤ. ဖဲအံၤန့ၣ်န့ၣ် အဆၢဖိ 30 န့ၣ် စံးဒၣ်လၢ တၢ်မ့ၢ်ပာ်တၢ်မၤပူၤဖျဲးလၢအဂီၢ်ဒီး ဘၣ်ဟ့ၣ်အသးအပှ့ၤ လၢတၢ်ပာ်တၢ်ကမၣ်လၢအလိၤခဲလၢာ် အခီပညီ နဂီၤဖံးနဘၣ်မၤသံအီၤ, ပှၤအကစၢ်စးန့ၣ် နဘၣ်မၤသံအီၤ, နမ့ၢ်တအဲၣ်ဒိးမၤသံအဃိသတးန့ၣ် နဘၣ်ပာ်အသးသမူဝဲန့ၣ်အပှ့ၤ, ဒီးနဘၣ်ဟ့ၣ်အပှ့ၤလီၤ. ဂီၤဖံးမ့ၢ်ဘျၢၣ်တၢ်ကုၢ်ပိာ်ခွါကုၢ်ပိာ်မုၣ် အဆၢဖိ 32 န့ၣ်ဒီး ဘၣ်ဟ့ၣ်လီၤအကစၢ်န့ၣ် လၢစ့ 30 လီၤ. ဒီးဂီၤဖံးကဘၣ်တၢ်ကွံာ်သံအီၤလၢလၢၢ်လီၤ. အဝဲန့ၣ် တၢ်သိၣ်တၢ်သီတဲ အဆၢဖိ 36 န့ၣ် ဘၣ်ဆၣ်ဒီး ပှၤမ့ၢ်သ့ၣ်ညါလၢဂီၤဖံးဘျၢၣ်တၢ်လၢမဟါမဟိဒီးအကစၢ် တကွၢ်ဘၣ်အီၤဘၣ်ဒီး ဘၣ်ဟ့ၣ်တၢ်ထဲသိးသိးလၢလၢပှဲၤပှဲၤဒီးတၢ်ဟးဂီၤ တၢ်လၢဂီၤဖံးတဒုအဂီၢ်, ဒီးတၢ်အစိၣ်န့ၣ် ကကဲထီၣ်အတၢ်ဒၣ်ဝဲလီၤ. အဃိသတးန့ၣ် တၢ်သိၣ်တၢ်သီ တၢ်သံတၢ်ပှၢ် ဆၣ်ဖိကီၢ်ဖိမၤအၢမၤနးမၤကီမၤခဲတၢ် အိၣ်ဒီးအတၢ်သိၣ်တၢ်သီအံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူ ပတၢ်ဘၣ်ထွဲလီၤပသး ပတၢ်ဖိတၢ်လံၤ ပတၢ်ပီးတၢ်လီ တၢ်မုၢ်တၢ်ဘိ တၢ်မဲတၢ်မါ သ့ၣ်တဖၣ်ဒၣ်လဲာ်န့ၣ်န့ၣ် အဝဲန့ၣ်န့ၣ် ပဘၣ်အံးထွဲကွၢ်ထွဲဒ်သိးဒီး သုတကဲထီၣ်တၢ်ကီတၢ်ခဲ တၢ်တံာ်မုၢ်တံာ်တာ်လၢပှၤဂၤအဂီၢ်တဂ့ၤန့ၣ်လီၤ. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢ်ပၢ်သးဘိယွၤဧၢ, နဟ့ၣ်လီၤပှၤအံၣ်စရ့လးဖိသ့ၣ်တဖၣ်တၢ်သိၣ်တၢ်သီဒ်သိးဒီးအတၢ်အိၣ်မူ အဆၣ်ဖိကီၢ်ဖိ တၢ်ဖိတၢ်လံၤ တၢ်ပီးတၢ်လီသ့ၣ်တဖၣ် သုတကဲထီၣ်တၢ်တံာ်မုၢ်တံာ်တာ်လၢပှၤဂၤအဂီၢ်တဂ့ၤ, ဒီးအတၢ်အိၣ်မူဒၣ်ဝဲအလုၢ်အလၢ်သကဲးပဝး အတၢ်စံးတၢ်ကတိၤ အတၢ်ဖံးတၢ်မၤသ့ၣ်တဖၣ် သုတကဲထီၣ်တၢ်တံာ်မုၢ်တံာ်တာ်လၢမိၢ်ပၢ်ဆူၣ်ဖိဃီဖိ ဒူၣ်ဖိထၢဖိ ဒီးပှၤထံဖိကီၢ်ဖိသ့ၣ်တဖၣ်အဂီၢ်တဂ့ၤန့ၣ် အဝဲန့ၣ်ကစၢ်ယွၤမၤလိာ်ဝဲဒၣ်သ့ၣ်တဖၣ်လီၤ. လၢတၢ်န့ၣ်အဃိ ပစံးဘျုးကစၢ်ယွၤအဘျုးအဖှိၣ်လၢ တၢ်သိၣ်တၢ်သီသ့ၣ်တဖၣ်လၢအိၣ်လီၤသး အိၣ်သူၣ်လီၤသးလၢပကအိၣ်မူဘၣ်လၢတၢ်သဘျ့ဒီး ပှၤဂၤစ့ၢ်ကီးကအိၣ်မူဘၣ်လၢတၢ်သဘျ့ဒီးတၢ်အဲၣ်လိာ်ကွံလိာ်သးအပူၤအဃိန့ၣ်လီၤ. လၢတၢ်န့ၣ်အဃိ မုၢ်မဆါတနံၤအံၤ တၢ်သိၣ်တၢ်သီသ့ၣ်တဖၣ်န့ၣ် မၤကီမၤခဲပှၤ မၤတံာ်တာ်ပှၤ စၢဃာ်ပှၤ ဖီၣ်ဃာ်ပှၤ စံၣ်ညီၣ်ပှၤ ပာ်ပှၤဒ်အမ့ၢ်ပှၤအၢပှၤသီ ပှၤတၢ်ဒဲးဘးဖိသ့ၣ်တဖၣ်အဃိသတး ကစၢ်ယွၤဧၢ, မၤစၢၤက့ၤဒ်သိးဒီးဟီၣ်ခိၣ်အတၢ်သိၣ်တၢ်သီသ့ၣ်တဖၣ်အံၤ, သုတမၤတံာ်တာ်ပှၤတဂ့ၤ, ပကမၤလၢပှဲၤယွၤအတၢ်သိၣ်တၢ်သီ, ဒီးပကအိၣ်မူအပတီၢ်ထီန့ၢ်ဟီၣ်ခိၣ်အတၢ်သိၣ်တၢ်သီ, ဒီးဟီၣ်ခိၣ်အတၢ်သိၣ်တၢ်သီလၢအမၤတံာ်တာ်ပှၤသ့ၣ်တဖၣ်အံၤန့ၣ် ကစၢ်ကထုးကွံာ် ကစၢ်ကစံၣ်ညီၣ်ကွံာ် ဒီးပှၤထံဖိကီၢ်ဖိသ့ၣ်တဖၣ် မုၢ်မဆါတနံၤအံၤ ဘၣ်ကီဘၣ်ခဲဒၣ်လၢတၢ်သိၣ်တၢ်သီအနီၣ်ဂံၢ်သ့ၣ်တဖၣ်အဃိသတးဒီး ကစၢ်ယွၤဧၢ, ကွၢ်က့ၤပှၤထံဖိကီၢ်ဖိ ဒူၣ်ဖိထၢဖိသ့ၣ်တဖၣ်, ထံကီၢ်ပဒိၣ်ပပှၢ်အသီတဖုကအိၣ်ထီၣ်ဒီးအတၢ်သိၣ်တၢ်သီ, ထံကီၢ်ပဒိၣ်ပပှၢ်လၢအိၣ်ပာ်လံအသးသ့ၣ်တဖၣ်အိၣ်ဒီးတၢ်သိၣ်တၢ်သီ, လၢတၢ်န့ၣ်အဃိသတး ကစၢ်ယွၤအတၢ်သိၣ်တၢ်သီ ကအိၣ်ထီၣ်ထီလၢတၢ်သိၣ်တၢ်သီခဲလၢာ်သ့ၣ်တဖၣ်အဖီခိၣ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.